တဲဒၣ်န့ၣ် မံၤလၢဝဲဒၣ် ထူဒိၣ်စိမိနီၤ, အဆၢက့န့ၣ် ခံပီၢ်လၢအီစထြ့လယါန့ၣ် ယီၤဖးလၢ အီစထြ့လယါဟဲကီးန့ၣ်ယါ, ပဟ့ၣ်လၢယဂီၢ်န့ၣ် 50, လၢနဂီၢ်န့ၣ် တပီၢ် 50 နီၤ, က့ခံပီၢ်န့ၣ် ပလဲၤန့ၢ်လၢ 47,070 နီၤ, ပှၤန့ၣ်လၢယဂီၢ်န့ၣ် 100,000 လၢနဂီၢ်န့ၣ် 30,000 ဒီး 770 နီၤ, 1770 န့ၣ် ယဟဲလဲၤန့ၢ်လၢက့ပယီၤန့ၣ် ဝဲဒၣ် 210,000 နီၤ, ဒ်အံၤမ့ၢ်ပှ့ၤအီၤတၢ်ဆိကမိၣ်အဂီၢ်နီၤနီၤ. အဝဲဒၣ် ထံၣ်ယၤတခါန့ၣ် ကဲဒၣ်မုၢ်ဂၤဒ့ဒ့အအိၣ်လၢ USA နီၤ, မုၢ်ဂၤဒ့ဒ့နီၤ, မုၢ်ဂၤဒ့ဒ့ ဟ့ၣ်လီၤမၤစၢၤနၤ 15,000 ပီၢ်နီၤ, အဆၢက့န့ၣ် ကဲက 30,000 မး, အမ့ၢ်နမၤစၢၤဖံလၢကံဖးဒ့ခံ 15,000 ပီၢ် လၢနဂီၢ်န့ၣ် 15,000 ပီၢ်နီၤ, 15,000 ပီၢ်န့ၣ် ဟဲကလဲၤန့ၢ်လၢက့ပယီၤန့ၣ်ဝဲဒၣ် 670,000 နီၤ, 670,000 နီၤ, ပဝဲ 670,000 နီၤ, တဘ့ၣ်န့ၣ်ကဲဝဲဒၣ် တံၤကိစတိနီၤ, တံၤဆးလူပံၤနီၤ, ဆးလူပံၤ, အဝဲ နဖါတံၢ်လၢညါခါဒီး နဆၢက့ အဝဲဒၣ် ပမၤဘူၣ်မၤဘၣ်အဆၢဝဲဒၣ် အဆၢန့ၣ်နၤဝဲဒၣ် ပပှ့ၤအီၤမ့ၢ်တလဲၤန့ၣ်မး အပှ့ၤနီၤ, ပပှ့ၤအီၤမ့ၢ်ထီဘိမး ပဘါတၢ်ဖီၣ်ဟံၣ်တီၤန့ၣ်, အဆၢန့ၣ် ပဘါတၢ်အလၢာ်န့ၣ်မး, ဘၣ်ဒီးဆၢက့န့ၣ် 296,668 ဘးနီၤ, လၢယဂီၢ်န့ၣ် သၢမၢခံပီၢ် တဲဝဲဒၣ်, လၢဒ့မုၢ်မုၢ်ဆူၣ်ဂီၢ်န့ၣ်ဒၣ် သၢမၢခံပီၢ်နီၤ, လၢနဂီၢ်န့ၣ် ခွံမၢဒီးဃုပီၢ်နီၤ, မ့ၢ်ဝဲလၢ မ့ၢ်ဝဲ လၢအဖိဒိၣ်မုၣ်စူၤကိၣ်ကိၤန့ၣ် ခွံမၢဒီးဃုပီၢ် လၢနဂီၢ်န့ၣ် 120,000 နီၤ, 120,000 န့ၣ် ဟဲက့ၤလၢနန့ၢ်ဝဲဒၣ် 641,500 နီၤ, ဒီး 641,500 နီၤ, တံၤဆးလူပံၤနီၤ, တံၤဆးလူပံၤ နမုၢ်ဂၤဆးလူပံၤ အဝဲအတံၤမံၤလၢကိစတိနီၤ, အဝဲထူလၢ အအိၣ်လၢ USA, အဝဲဆၢက့ 296,668 ဘးနီၤ, လၢယဂီၢ်န့ၣ် သၢမၢခံပီၢ် လၢဒ့မုၢ်ဆူၣ်ဂီၢ်န့ၣ် သၢမၢခံပီၢ်, လၢအဖိဒိၣ်မုၣ်ဂီၢ်န့ၣ် ခွံမၢဒီးဃုပီၢ် လၢနဂီၢ်န့ၣ် 120,000 နီၤ, ဟဲက့ၤန့ၢ်လၢ 64,680 နီၤ, 604,500 နီၤ. လၢနဂီၢ်န့ၣ် သၢမၢခံပီၢ်နီၤ ဝဲဒၣ်နဖါတံၢ်ဆးလူပံၤဒီးဟံၣ်ဖိဃီမၤစၢၤနီၤ ဆူနီၤ, တဘ့ၣ်န့ၣ် န့ၢ်ဝဲဒၣ် 144,000 န့ၣ် လၢနအိၣ်ဒီးနနီၤမး, အဃိနီၤ တဘ့ၣ်န့ၣ် ဟ့ၣ်လီၤနၤဘျီ နကဟ့ၣ်လီၤနမိၢ်ယီၤ, ဆိကမိၣ်ဟ့ၣ်လီၤနၤဘၣ်ဒုးနီၤ, ဟ့ၣ်လီၤနမိၢ်ယီၤ အီၣ်တဂၤအံၤနီၤ, ကဲနဟးပှ့ၤဒီးဖိသၣ်ခွါကိၣ်လၢသံ အကဲဒၣ်အံၤ တံၤကိစတိနီၤ တုၤလီၤလံနီၤ, ဒ့မုၣ်ဂီၢ်န့ၣ်အိၣ်တသ့, လၢအဝဲဒၣ် လၢဒ့မုၣ်ဆူၣ်ဂီၢ်ဒီး 147,000 နီၤ. လၢဖါလံလဲၣ်ဖးနုာ်ဃဲတဂၤပှၤ ဘၣ်လၢထဲ ဒ်နမံၤဖါလံလဲၣ်. ဝဲဒၣ်ကၠီဟ့ၣ်လီၤ ဝဲဒၣ်ယတၢ်ပှ့ၤဆိကမိၣ်ပှ့ၤန့ၣ် ဘၣ်န့ၣ်လီၤ နမ့ၢ်လၢခါယၤနီၤ, တၢ်ခါန့ၣ်က့ၤဟ့ၣ်လီၤနမိၢ်နီၤ, တဲဖဲနမိၢ်နီၤ, လါလါကဟ့ၣ်လီၤနီၤ. အဝဲဒၣ် ကဲလီၤမးဒီး ဘျီတၢ်ဘျုးပှၤဒီး အိၣ်ဆူၣ်အိၣ်ချ့ ကစၢ်ဆိၣ်ဂ့ၤနီၤ, တဲတံၤတၢ်ဘျုးအံၤဒီး တဲမုၢ်ဂၤဖါတံၢ်တၢ်ဘျုးအံၤ, မုၢ်ဂၤဖါတံၢ်တၢ်ဘျုး နီၢ်နီၢ်ကၠီကၠီတၢ်ဘျုး, လၢနမၤစၢၤ, အဃိဒီးယလီၤက့ၤ ယဒ့မုၣ်ဖိ ဒီပုၢ်ဝဲၢ်အိၣ်ပြ့ကဒ့ပာ်အိၣ်ဂၤပှဲၤဂၤလဲၣ်, နွံဂၤပြ့ကဒ့ပာ် ယဒိၣ်ကတၢၢ်ဖီလာ်တဂၤလီၤအံၤ, လၢအဆံးတၢ်လၢ တဘၢကံနၢလၢလီၤပြး, ဒီပုၢ်ဒီဝဲၢ်, တံၤဆးလူပံၤအီၤဒ်န့ၣ်, အမ့ၢ်မၤစၢၤနၤ, ပှ့ၤန့ၢ်နပာ်နၤ, နဘုသးလၢတနံၣ်အဂီၢ်, ကဲန့ၣ်မး, ဘၣ်ဒီးဟ့ၣ်နကိၣ်ပှ့ၤကဲတမှဲၤ တဲဝဲဒၣ် ဘၣ်ဒီးမ့ၢ်ကွၢ်ထွဲအံၤ, နလၢပာ်ဃာ်လၢယအိၣ်လီၤမးန့ၣ်, ဘၣ်ဒီးနတၢ်လၢအိၣ်လၢဆဲကဲတမှဲၤ, အဃိန့ၣ် ဘၣ်စံးဘျုးစံးဖှိၣ်ဂ့ၤ, မ့ၢ်ဖါတံၢ်သ့ၣ်ဖးတၢ်ယါဖးလၢညါ, တမ့ၢ်တသ့ၣ်ညါဘၣ်နီတဘျီဘၣ် အဲၣ်ဘၣ်သုဖးတၢ်ဖးလၢညါနီၤ, ယဘၣ်စံးဘျုးစံးဖှိၣ်, အသုအိၣ်မးအိၣ်မူသ့ၣ် ပန့ၢ်အီၣ်ဘၣ်မး အသုအိၣ်ဒီး, တၢ်ဟဲဝဲလၢအိၣ်ယွၤနီၤ, တၢ်ဘျုးဘၣ်. ဝဲဒၣ်ပီၣ်သ့ၣ်တဖၣ်ဒုးဖျါထီၣ်တဂ့ၤခဲလၢာ်ဘၣ်မ့ၢ်နီၤ. အဃိန့ၣ်ဒ်တမံၤမ့ၢ်ဝဲပကွၢ်တၢ်ဂီၤဒီး ပကသ့ၣ်ညါလီၤနီၤ. အန့ၣ်ယတဲဆိပာ်စၢၤလီၤနီၤ. ပဝဲတနံၤအံၤ ပကမၤလၢသကိးယၤကလုၢ်ကထါန့ၣ် ပတၢ်ထူးတၢ်တီၤ ပစုလီၢ်ခီၣ်ခိၣ် ပတၢ်ဖိတၢ်လံၤသ့ၣ်တဖၣ်န့ၣ် ပကပာ်အီၤပံပံဘၢဘၢဂၢၢ်ဂၢၢ်ကျၢၤဒ်လဲၣ်. ခီန့ၣ်ပှၤကညီကိးဂၤဒဲးဝဲတၢ်ထူးတၢ်တီၤတၢ်စုလီၢ်ခီၣ်ခိၣ် ဝဲတၢ်သ့ၣ်တဖၣ်န့ၣ် ပကပာ်အီၤပံပံဘၢဘၢလၢအလီၢ်ဘၣ်ကျဲဘၣ်န့ၣ် ပကပာ်အီၤဒ်လဲၣ်န့ၣ် ပကွၢ်သကိးပဝဲဒၣ်နီၤ. အခီပညီန့ၣ် တုၤမ့ၢ်ပတဲတၢ်ဖိတၢ်လံၤတၢ်ထူးတၢ်တီၤန့ၣ် အဆိကတၢၢ်ပဘၣ်သ့ၣ်ညါဘၣ်စၢၤဝဲဒၣ် မ့မ့ၢ်ဝဲဒၣ်ခရံာ်ဖိသၣ်ပနာ်လၢ ဟီၣ်ခိၣ်တဘ့ၣ်န့ၣ် ကစဲးအီၤတ့လီၤဝဲဒၣ်လၢအစုလီၤ. အဝဲတတဲလၢ တဘၣ်ဒိၣ်ဒိၣ်လၢၤဘၣ် သနာ်က့ပနၢ်ပၢၢ်ဝဲဒၣ် တၢ်ဂီၤဝဲအံၤ ဟီၣ်ခိၣ်ဒီတဖျၢၣ်န့ၣ်မ့ၢ်အိၣ်လဲၣ် အိၣ်လၢကစၢ်ယွၤစုပူၤခဲလၢာ်ခဲဆ့လီၤန့ၣ် ဝဲဒၣ်ပနာ်ဝဲဒၣ်န့ၣ်လီၤ. အဃိန့ၣ်ဖဲအံၤ ပမ့ၢ်ကွၢ်ဒီး ကစၢ်တၢ်ဘၣ်တ့သ့ၣ်တဖၣ်န့ၣ် ဃံလၤဒီးလီၤအဲၣ်ဝံၤမးနီၤ. ပကွၢ်ထံကျိဖိတဟးလီၤဆူ ပှၤလၢအလဲၤဘၣ်လၢ ကျူထီယံၤတကိးသ့ၣ်တဖၣ်မ့ၢ်လၢပရက့ ထံလီၤဆူတဖၣ်ကသ့ၣ်ညါလီၤနီၤ. သနာ်က့န့ၣ် ပဝဲဒၣ်တခီတဘျီန့ၣ် ပမ့ၢ်ထံၣ်ထံကျိသ့ၣ်တဖၣ်လီၤယံၤဘၣ်န့ၣ် လၢပဝဲန့ၣ်တလီၤဆီလၢၤဘၣ် ပထံၣ်ဘၣ်ကိးဒ်န့ၣ်လီၤ. သနာ်က့ပှၤလၢဝ့ၢ်ပူၤတဖၣ်ဟဲအါမး မ့ၢ်ထံၣ်ထံလီၤဆူသ့ၣ်တဖၣ်န့ၣ် လၢအဝဲန့ၣ်ဃံလၤလီၤအဲၣ်ဘၣ်သ့ၣ်န့ၣ် ဟဲထီၣ်အါမး. ပဝဲဒၣ်အီၤဒီး ပမ့ၢ်လဲၤထံပီၣ်လဲၣ်ပီၣ်တြီၤလၢပဝဲန့ၣ်လီၤဆီ, ပီၣ်လဲၣ်ပီၣ်နံၤသ့ၣ်တဖၣ်န့ၣ် အဝဲန့ၣ်အဂီၢ်န့ၣ် ထံပီၣ်လဲၣ်ကိးမုၢ်နံၤတလီၤဆီလၢအဂီၢ်လၢၤဘၣ်. အဃိန့ၣ်န့ၣ်အသိးလီၤ. အလီၢ်ကီၢ်န့ၣ် တဲဝဲဒၣ် ထံလီၤဆူသ့ၣ်တဖၣ်န့ၣ် ကစၢ်ယွၤတ့လီၤဝဲဒၣ်လီၤလိၢ်လီၤလးဝံၤမး ထံၣ်ဘၣ်ပှၤလီၤ. အဃိန့ၣ် ပမ့ၢ်ကွၢ်ကဒါက့ၤလၢမုၢ်လီၤနုာ်ဆၢကတီၢ်န့ၣ် ပမ့ၢ်ကွၢ်ကဒါလၢကစၢၢ်ကပၤလၢမုၢ်လီၤနုာ်န့ၣ် မ့ၢ်လၢပီၣ်လဲၣ်န့ၣ် မုၢ်ကလီၤနုာ်လၢပီၣ်လဲၣ်ပူၤလီၤန့ၣ် ပကွၢ်ထွဲမုၢ်ခံန့ၣ်ဃံလၤဒီးပဒိတၢ်ဂီၤတဖၣ်အါမး မ့ၢ်လၢပထံၣ်အပီၣ်လဲၣ်ဘၣ်အဃိန့ၣ် အလီၢ်ကီၢ်န့ၣ် ဂ့ၤခဲလၢာ်ခဲဆ့လီၤ. သနာ်က့ပထံၣ်ဘၣ်ကိးမုၢ်နံၤကိးမုၢ်နံၤန့ၣ် လၢပဝဲပတထံၣ်လၢအဃံလၤဝံၤ တၢ်ဂ့ၤတၢ်ဝါပတဆိကမိၣ်ဘၣ်နီၤ. လၢကီၢ်တခီန့ၣ် ပီၣ်လဲၣ်ပီၣ်တြီၤမ့ၢ်ဂ့ၤ ကစၢၢ်ကျိ မုၢ်ကလီၤနုာ်ဆၢကတီၢ်န့ၣ် တဲဝဲဒၣ်ဃံလၤလီၤအဲၣ်ဝံၤမး အဃိယတဲဝံၤလံနီၤ, နိၣ်သ့ၣ်တဖၣ်အံၤ လီၤအဲၣ်လီၤဃံလၤလါဟ့ တၢ်လီၢ်ကိးဖးဒဲးန့ၣ်ဂ့ၤမး, လၢပဝဲဒီး ပထံၣ်ဘၣ်ကိးနံၤဒဲးအဃိန့ၣ် တလီၤဆီဘၣ်. မ့မ့ၢ်လဲၤထံၣ်ပှဲၤပီၣ်လဲၣ်ဖးဒိၣ်ဖးလဲၢ်န့ၣ် လီၤဆီလၢပဂီၢ်လီၤ. အဃိန့ၣ် အခီပညီန့ၣ် ထံကျိထံကွၢ်ပီၣ်လဲၣ်ပီၣ်တြီၤမ့ၢ်ဂ့ၤ, နိၣ်သ့ၣ်တဖၣ်မ့ၢ်ဂ့ၤန့ၣ် ကစၢ်တ့လီၤဝဲဒၣ် လီၤအဲၣ်လီၤကွံမး, မ့ၢ်ဃီၤဒီးခိၣ်လီၤကျိန့ၣ် ဆူယံၤပဝဲဒၣ်ဘီတြီသ့ၣ်တဖၣ်န့ၣ် လီၤအဲၣ်လီၤကွံမး, အဃိန့ၣ် တၢ်သ့ၣ်တဖၣ်ကစၢ်တ့လီၤဝဲ တၢ်တနံၤညါအံၤ ပဘူၣ်သကိးဘါသကိးကစၢ်ယွၤလၢအိၣ်ဘှံးနံၤ ပထၢဝဲဒၣ်သိၣ်မၤဘူၣ်, ပထၢသိၣ်မၤဘူၣ်န့ၢ်ဝဲဒၣ်တနီၤလီၤ. သိၣ်မၤဘူၣ်ဖိသ့ၣ်တဖၣ်အံၤ တက့ၤကၠီၤဘၣ်, ပကမၤဘူၣ်ဂ့ၤ ပဒ့မုၣ်ဖိတဂၤအံၤလီၤ. သိၣ်မၤဘူၣ်အဃိသတးဒီး သိၣ်မၤဘူၣ်လၢပမၤဘူၣ်သ့ၣ်တဖၣ်န့ၣ် ပဘၣ်သ့ၣ်ညါမ့ၢ်ပမၤဘူၣ်ဒီးပှၤမုၣ်ကမဲ ပှၤဖိၣ်ဃဲ ပှၤလိၣ်ဘၣ်ယွၤတၢ်မၤစၢၤဝဲ ပမၤဘူၣ်သိၣ်မၤဘူၣ်န့ၣ်န့ၣ် ဘၣ်ဘျုးဘၣ်ဖှိၣ်ဒီးဘၣ်ဆိၣ်ဂ့ၤလီၤ. မၤဘူၣ်တၢ်တက့ၢ်, ဒီးမၤဟ့ၣ်တၢ်တက့ၢ် တၢ်ကဟ့ၣ်ဒုလီၤ လံာ်စီဆှံစံးဝဲဒၣ်. အဃိသတးဒီး တနံၤညါလၢပထၢသိၣ်မၤဘူၣ်န့ၣ် မ့ၢ်တအါဘၣ်န့ၣ် 4207 ပီၢ် ခိၣ်ခိၣ်သၢမၢနီၤ တပီၢ်လီၤ. အဃိသတးဒီး ပသးခုစံးဘျုးဘၣ်သုကိးဒံနီၢ်ဂၤဒဲးလၢပှၤဟဲထီၣ်ဘူၣ်ထီၣ်ဘါထီၣ်ကစၢ်ယွၤတနံၤညါအံၤ လၢသုဟ့ၣ်ဝဲဒၣ်သိၣ်မၤဘူၣ်ဖိသ့ၣ်တဖၣ် သိၣ်မၤဘူၣ်သ့ၣ်တဖၣ်လၢပကမၤဘူၣ်ဒီး ပဒ့မုၣ်ဖိတဂၤအံၤ ဒီးပဟဲအိၣ်ဘၣ်ဝဲအဟံၣ်ပူၤအံၤ ပဟဲမၤကစၢ်ယွၤ အကလုၢ်ကထါတၢ်သးခုကစီၣ်ဘၣ်ဝဲလၢအဟံၣ်ပူၤအံၤ ဒီးပသးခုစံးဘျုးစ့ၢ်ကီး ပပုၢ်ဒ့ခွါ အဝဲဃုန့ၢ်ဝဲတၢ်မၤစၢၤ ဒီးန့ၢ်ဟံၣ်တဖျၢၣ်အံၤ ဒီးကဲဘျုးကဲဖှိၣ်လၢပဝဲဒၣ်ပဟဲဒီး မၤဝဲဒၣ်တၢ်ဖံးတၢ်မၤဖဲဟံၣ်တဖျၢၣ်အပူၤန့ၣ် ပသးခုစံးဘျုးအီၤဒိၣ်မးလၢအဝဲ ကတဲာ်ကတီၤဒီးဃုန့ၢ်ဝဲတၢ်မၤစၢၤလၢပဒ့မုၣ်ဖိတဂၤအဂီၢ်န့ၣ်လီၤ. လၢပထၢသိၣ်မၤဘူၣ်ဒီး ပသ့ၣ်ညါတၢ်လီၤ. တမၢဒၣ်အိၣ်, ယဲၢ်ပီၢ်ဒၣ်အိၣ်, ခံပီၢ်ဒၣ်အိၣ်, တပီၢ်ဒၣ်အိၣ်, 50 ဒၣ်အိၣ်, အိၣ်စိလီၤ. အဝဲမ့ၢ်လိၣ်ဘၣ်ဒီး ထုးထီၣ်လၢ 50 ဒၣ်ဒီး သူ 50 ဒၣ်, တပီၢ်ဒၣ်ဒီး ထုးထီၣ်တပီၢ်ဒၣ်ဒီး သူဝဲဒၣ်သ့လီၤနီၤ. အခဲအံၤန့ၣ် ပကဟ့ၣ်လီၤက့ၤ သိၣ်မၤဘူၣ်တခါလၢပဒ့မုၣ်တဂၤအစုပူၤနီၤ. ဆ့ၣ်နီၤကဲလၢနၤ မၢဆၢကဲ, က့ၤဆၢကဲ, ကဲဆၢသိၣ်မၤဘူၣ်န့ၣ်နီၤ. တၢ်ပှၤစဲးဖိ, အခီ, မ့ၢ်မ့ၢ်မ့ၢ်, တဲဆိတဲဆိတဲဆိ အဝဲန့ၣ်မ့ၢ်ဝဲဒၣ်သိၣ်မၤဘူၣ်တခါအံၤလၢ ဝဲဒၣ်ပဟဲဘူၣ်သကိးဘါသကိးဒၣ်ဖဲပဒ့မုၣ်တဂၤအဟံၣ်ပူၤ, တနွံညါဒီးတနွံညါ, အိၣ်ဘှံးနံၤဒီးပထၢန့ၢ်ဝဲဒၣ်သိၣ်မၤဘူၣ်ဖိ 4200 မၢခွံပီၢ်, အဝဲန့ၣ်ပက့ၤမၤဘူၣ်က့ၤပဒ့မုၣ်ဖိတဂၤအံၤ, လၢပတၢ်သူၣ်အိၣ်သးအိၣ်, အဃိဒီးပှၤလၢအမၤဘူၣ်တၢ်ကိးဒံနီၢ်ဂၤဒဲး, ဒီးပသးခုစံးဘျုးအဝဲသ့ၣ်, ဒီးအဃိဒီးပှၤလၢ မၤစၢၤအီၤလၢတၢ်ကျဲအဘိဘိလၢပသ့ၣ်မုၣ်တဂၤအံၤလၢတၢ်လိၣ်ဘၣ်သ့ၣ်တဖၣ်အဖီခိၣ်, မ်ယွၤကဆိၣ်ဂ့ၤဘၣ်သု, ယွၤကဆိၣ်ဂ့ၤဘၣ်ပှၤလၢမၤဘူၣ်တၢ်ကိးဒံနီၢ်ဂၤဒဲး, တၢ်ဘျုးဒိၣ်မးလီၤ.